ဝံသးစူၤနီၤ မုၢ်ကီး တဲဒၣ်လဲၤတကုာ်လံ သးပ့ၤနီၣ် အဝဲသးပ့ၤနီၣ်ဟံး Wi-Fi ဖဲအဃိသတး ယထဲလဲၣ်ဝဲတခါဂ့ၢ်တဆူၣ်ဘၣ် မ့မ့ၢ်ဟီဒီးအဝဲလီၤတဲာ် ဃၣ်ခိၣ်လီၤတဲာ် ဃၣ်ခံလီၤတဲာ်အဃိသတးနီၤ. Okay, ယအဲၣ်ဒိးကတိၤတၢ်ဒီးသုလၢယကယၤတဂၤ ယတၢ်ပဲာ်ထံနီၤဖး ဒီးယၤတဂၤယတၢ်ထံၣ် ယၤတဂၤယတၢ်ဆိကမိၣ်လီၤနီၤ. အခီပညီန့ၣ် ဘၣ်တဘၣ်ဒီးမ့ၢ်တဘၣ်ဘၣ်ဟီန့ၣ် အခီပညီယဆၢမုၢ်လၢ်လၢမိၢ်ပၢ်ပုၢ်ဝဲၢ် သရၣ်သမါသ့ၣ်တဖၣ်နီၤ ပှၤလၢ နၢ်ပၢၢ်ဝဲသ့ၣ်တဖၣ်ဟီဒုန့ၣ် မ်ကတဲပျဲယၤကမ့ၢ်နီၤ. အခီပညီန့ၣ် ယအိၣ်တဂၤဒီးယဆ့ၣ်နီၤ ယသးသးက့ၤဝဲဒၣ် ကီၢ်ပယီၤဟ့ၣ်လီၤပှၤလၢအန့ၣ်မ့ၢ် ကီၢ်စဲၣ် လၢကီၢ်စဲၣ် လၢကီၢ်ပယီၤ စးထီၣ်လၢကီၢ်ပယီၤဟ့ၣ်လီၤပှၤန့ၣ် ယဆိကမိၣ်တမ့ၢ်အတၢ်ဟ့ၣ်လီၤပှၤ ဟ့ၣ်ကလုာ်ဒူၣ်ကီၢ်စဲၣ်တဘ့ၣ်တဘ့ၣ်တဘ့ၣ်ဘၣ်ဆၣ်သနာ်က့ ယဆိကမိၣ်အတၢ်ဟ့ၣ်လီၤပှၤလၢကီၢ်စဲၣ် တမ့ၢ်လၢအတၢ်သူၣ်ဘျၢသးဘျၢဘၣ် တမ့ၢ်လၢအတၢ်သူၣ်ဘျၢသးဘျၢဘၣ်ဒီး စးထီၣ်လၢအဝဲသ့ၣ်ဟ့ၣ်လီၤဝဲဒၣ်ကီၢ်စဲၣ်ဝံၤအလီၢ်ခံဒၣ်လဲာ် ဒီးလၢတချုးဟ့ၣ်လီၤကီၢ်စဲၣ်ဒၣ်လဲာ်န့ၣ် ယထံၣ်ဘၣ်လၢအဝဲသ့ၣ်တဖၣ်န့ၣ်န့ၣ် ထီဘိန့ၣ်ဟဲက့ၤအတၢ်ဒုးတၢ်ယၤန့ၣ် အိၣ်ဝဲဒၣ်ဟူးဂဲၤဝဲဒၣ်တဘိယူၢ်ဃီလီၤနီၤ. တကတၢၢ်လၢနီတဘျီဘၣ်. အဃိဒီးတုၤလၢလၢခံဒီး အဟ့ၣ်လီၤကီၢ်စဲၣ်န့ၣ် နံၣ်လါဒ်နီၢ်တနီၣ်ဘၣ်လၢၤဘၣ် 1900 ဆါလၢတနီၣ်ဘၣ်လၢၤဘၣ်နီၤ. အခီပညီ ယဖးဝံၤဒီးယဆိကမိၣ်က့ၤန့ၣ် အဝဲန့ၣ်ဘၣ်မနုၤလဲၣ် ယထံၣ်လၢအဝဲဟ့ၣ်လီၤကီၢ်စဲၣ်န့ၣ် ဟ့ၣ်လီၤကီၢ်စဲၣ်လၢအယိာ်အဘျၣ် ဒီးကဲတၢ်မ့ၢ်တၢ်လံၣ်တၢ်လီတၢ်မၤလီၤမ့ၢ်နီၤ. ယထံၣ်လၢအကဲတၢ်လံၣ်တၢ်လီတၢ်ဖံးတၢ်မၤလီၤအဃိသတးန့ၣ် ဘၣ်မနုၤအဃိလဲၣ် တုၤလၢအဝဲဟ့ၣ်လီၤဝဲဝံၤဘၣ်ဆၣ်န့ၣ် အဝဲအဲၣ်ဒိးဟဲက့ၤပၢက့ၤဝဲလီၤ. ဒီးအဝဲဒုးအိၣ်ထီၣ်ဝဲဒၣ် အခီပညီ ပမ့ၢ်တဲလၢတၢ်ကတိၤလဲၣ် အဝဲဖးတံၢ်ထီၣ်ဝဲဒၣ် အဝဲတ့ထီၣ်ဝဲဒၣ်တၢ်ဒုးအက့ၢ်အဂီၤအမဲာ်သၣ်တဘိယူၢ်ဃီလီၤမ့ၢ်နီၤ. အတ့ထီၣ်ဝဲတၢ်ဒုးမဲာ်သၣ်တဘိယူၢ်ဃီအဃိသတးန့ၣ် ပကထံၣ်ဘၣ်က့ၤလၢတၢ်ဝဲအံၤ တၢ်ကဲထီၣ်သးလၢတၢ်မနုၤလဲၣ်န့ၣ် အဝဲ ဒီးမုၢ်မဆါတနံၤညါအံၤ နကသူၣ်ထီၣ် federal န့ၣ် နကသူၣ်ကန့ၢ်ဧါန့ၣ် အကဲထီၣ်ပတၢ်ဆိကမိၣ်မ့ၢ်နီၤ. အဃိန့ၣ် ယအဲၣ်ဒိးဆၢမုၢ်လၢ်လၢပုၢ်ဝဲၢ်သမူသကိးသရၣ်သမါသ့ၣ်တဖၣ်လၢအနၢ်ပၢၢ်ဝဲဒၣ် ထံရူၢ်ကီၢ်သဲးအါအါသ့ၣ်တဖၣ်န့ၣ် ပဆၢမုၢ်လၢ်လၢကတဲဘၣ်ပှၤက့ၤနီၤ. အခီပညီန့ၣ် ဒီးယထံၣ်လၢအဝဲ တၢ်ဆၢကတီၢ်န့ၣ် ယံာ်တ့ၢ်လံနီၤ, တၢ်စးထီၣ်လၢပှၤကညီတၢ်ဒုးတၢ်ယၤဒ်အါတက့ၢ်ပှၤတဲပှၤသ့ၣ်ညါကိးဂၤဒဲးလီၤ. တၢ်နံၣ် 70, တၢ်နံၣ် 70 လၢပှၤကညီဒုးတၢ်အံၤန့ၣ် 70 လံ. ဒီးပယီၤသ့ၣ်တဖၣ်န့ၣ် နက့ၤကွၢ်က့ၤ အဝဲဟ့ၣ်လီၤဝဲတၢ်ဒုးတၢ်ယၤဝံၤ, sorry, အဝဲဟ့ၣ်လီၤဝဲကီၢ်စဲၣ်ဝံၤဒီးလၢခံန့ၣ် အဝဲတဲဒၣ်လၢကလုာ်ဒူၣ်သ့ၣ်တဖၣ်န့ၣ် ပူထီၣ်လီထီၣ်တၢ်ဒီးမၤဝဲဒၣ်တၢ်မူၤတၢ်ဘှီး မၤဝဲဒၣ်တၢ်ကူၣ်လဲၤမၤကၤလၢပံာ် တၢ်မူၤတၢ်ဘှီးအကလုာ်ကလုာ်, ဒီးလၢခံန့ၣ် အဝဲသ့ၣ်လူၤ ရှဲကဒါထီၣ်ဝဲဒၣ်နီၤ, လူၤရှဲကဒါထီၣ်ဝဲ တဲဝဲဒၣ်လၢဘၣ် ဖြေရှင်း က့ၤ တၢ်ဒုးဘၣ်ဟးဒုးက့ၤ. အခီပညီန့ၣ် ထံၣ်က့ၤလၢ ကီၢ်စဲၣ်လၢအဟ့ၣ်လီၤပှၤန့ၣ် တၢ်ဘျၣ်အတၢ်ဖံးတၢ်မၤလီၤ. ဘျီနကလဲၤသူၣ်ထီၣ်ဝဲဒၣ် federal ဒၣ်လဲာ်န့ၣ် ခီပညီ federal လၢ 21 ယၤဖှိၣ်ဝဲအံၤန့ၣ် ယဆိကမိၣ်လၢတမ့ၢ်လၢ အသးကဘျၢလၢပှၤကညီအဖီခိၣ်အသီတဘျီဒီးစ့ၢ်ကီးဘၣ်. ယဆိကမိၣ်လၢအသးတဘျၢဘၣ်အဃိသတးန့ၣ် အကဆဲးမၤဒံးဝဲတၢ်မၤဝဲတပှၤကတၢၢ်လီၤ. အဃိန့ၣ် ပမ့ၢ်က့ၤကွၢ်န့ၣ် အဖျါကဒီးလၢနကဘၣ်ဒုးန့ၢ်ဒီးအီၤလီၤနီၤ. အဝဲန့ၣ်လၢယၤတဂၤအံၤတၢ်ထံၣ်မ့ၢ်နီၤ. အဃိယအဲၣ်ဆၢမုၢ်လၢ်လၢ ယတၢ်ထံၣ်ဝဲအံၤန့ၣ် မ့ၢ်တကမၣ်ဘၣ်ဟီန့ၣ် ထံဂုၤကီၢ်ဂၤမၤစၢၤတသ့စ့ၢ်ကီးဘၣ်. ဘၣ်မနုၤအဃိလဲၣ် အဝဲဘါပျးဝဲဒၣ်အက့ၢ်အဂီၤလၢာ်ကၠီလံ, ဘါပျးဝဲအက့ၢ်အဂီၤလၢာ်ကၠီလံ, ဒီးမၤအိၣ်ထီၣ်န့ၢ်ဝဲဒၣ်တၢ်အက့ၢ်အဂီၤ ဘျီဒီးပကထံၣ်ဘၣ်က့ၤဒီးလၢ အဝဲဖးတံၢ်ထီၣ်ဝဲဒၣ် တၢ်ဒုးတၢ်ယၤအမဲာ်သၣ်န့ၣ် လၢ တကလုာ်ဘၣ်တကလုာ် တကလုာ်ဘၣ်တကလုာ်နီၤ. အဝဲလၢ အဝဲမၤဝဲဒၣ် စစ်ဆင်ရေး ထိဝဲကျဲဘိဘိ, ဘျီန့ၣ်မၤဝဲဒၣ်မ့ၢ်မၤ လၢတၢ်ပတုာ်တၢ်ခးလၢပှၤကညီ အဝဲက့ၤဒုးလၢကဆ့ၣ်, ဝဲမ့ၢ်ဒုးလၢကဆ့ၣ်ဟဲက့ၤမး, ဘျီန့ၣ်နက့ၤကွၢ်က့ၤလၢအဝဲကသူၣ်ထီၣ် federal န့ၣ် တမ့ၢ်တၢ်လီၤနၢ်ဘၣ်. ယအဲၣ်ဒိးတဲက့ၤန့ၣ်နီၤ, အတမ့ၢ်တၢ်လီၤနၢ်ဘၣ်ဒီးတလီၤဆိကမိၣ် federal ခါန့ၣ်လၢခိၣ်နူာ်ပူၤဘၣ်. အခီပညီကျဲအိၣ်တဘိလၢ နကဘၣ်ဒုးတၢ်ဒီး အဝဲတူၢ်ဝဲမ့ၢ်တသ့မးမး အဝဲခီပညီ မၤသးကဲသိး ပကဟ့ၣ်တၢ်ဒိ ကဲသိး ဒးဘီအဂုၢ်ဧါ တုၤလၢအ့ၣ်နၤတသ့လၢၤဘၣ်မး ခီပညီအဝဲကထိၣ်ကဆှၣ်လီၤကွံာ်သးမးနီၤ. အဃိန့ၣ် ယအဲၣ်ဒိးကတိၤအဂ့ၢ်ခါအံၤဟီန့ၣ် ဘၣ်မနုၤဃိလဲၣ်န့ၣ် federal န့ၣ် ယဆိကမိၣ်လၢပယီၤန့ၣ် တဟ့ၣ်ဝဲဘၣ်နီၤ. ဒီးပဝဲဒၣ်သ့ၣ်န့ၣ် ထီဘိအံၤလၢအပူၤကွံာ်တဘျီယတဲ ပြည်ထောင်စုမြန်မာနိုင်ငံတော်, ပြည်ထောင်စုမြန်မာနိုင်ငံတော် နကသူၣ်ထီၣ်ဝဲဒၣ် ပြည်ထောင်စုမြန်မာနိုင်ငံတော် ဘၣ်ဆၣ်သနာ်က့ ပှၤလၢအကသူၣ်ထီၣ်တၢ်တဂၤန့ၣ်ဒီး, ပှၤကသူၣ်ထီၣ်တၢ်တဂၤန့ၣ်ဒီး ပှၤဟဲဒုးနၤတၢ်တဂၤန့ၣ်ဒီး ပယီၤဖိတဲ တံၤပိၢ်န့ၣ်တံၤပဲဝဲနီၤ, အခီပညီန့ၣ် အခီပညီပဲဝဲန့ၣ် အုၣ်ထီၣ်ပဲဝဲန့ၣ် အကဲလီၤတၢ်အုၣ်တၢ်ကျၢ်န့ၣ် မ့ၢ်ဒီးပဲတခါန့ၣ်လီၤနီၤ. အခီပညီန့ၣ် ပဆိကမိၣ်လၢ နမ့ၢ်ပာ်သးလၢနကသူၣ်ထီၣ် federal အနီၢ်ကီၢ်သပှၢ်ကတၢၢ်န့ၣ် ကျဲအိၣ်တဘိလီၤလၢ နကဘၣ်ဒုးဝံၤမးဒီး နကဘၣ်သူၣ်ထီၣ်က့ၤလၢခံလီၤ. ဖဲနအဝဲသ့ၣ်အစုကတၢၢ်ခီၣ်ကတၢၢ်လၢာ်မးဒီး အဝဲန့ၣ်နကမၤန့ၢ်က့ၤ federal လီၤ. မ့မ့ၢ်လၢနကမၤလၢစပွဲခိၣ် နကမၤ federal တၢ်မၤလ့တက့ၤတန့ၢ်ဘၣ်. ယဲဒီးယထံၣ်လၢယၤတဂၤအံၤတၢ်ပဲာ်ဖးနီၤ ယဆိကမိၣ်မးနီၤ. အဃိန့ၣ် သုဝဲစ့ၢ်ကီးသုကထံၣ်ဒ်လဲၣ်, ဒီးယအဲၣ်ဒိးတဲလၢဒီပုၢ်ဒီဝဲၢ်သ့ၣ်တဖၣ်အတၢ်ပဲာ်ထံနီၤဖးစ့ၢ်ကီးလၢ အခဲအံၤအိၣ်လီၤဒုးအိၣ်ထီၣ်တၢ်ဆိကမိၣ်လီၤလၢသုမဲာ်ညါလီၤနီၤ. တမ့ၢ်လၢယတဲတၢ်ကစီၣ်ဘၣ်. ခီပညီန့ၣ် ယထံၣ်လၢဒ်သိးတၢ်ဂ့ၢ်မိၢ်ပှၢ် တၢ်ဂ့ၢ်မိၢ်ပှၢ်န့ၣ် အိၣ်ခံထံၣ်လီၤနီၤ. တၢတထံၣ်န့ၣ် မ့ၢ်ဝဲဒၣ်အခီပညီန့ၣ် ပှၤဟ့ၣ်လီၤပှၤကီၢ်စဲၣ်န့ၣ် ကညီကလုာ်ဒူၣ်ခဲလၢာ်လၢအိၣ်လၢကီၢ်ပယီၤပူၤ တဲနီၤလၢအပူၤကွံာ်ပှၤကိးလၢကီၢ်ပယီၤ ကီၢ်ပယီၤပူၤန့ၣ် ဟ့ၣ်လီၤပှၤကီၢ်စဲၣ်န့ၣ် တမ့ၢ်ကီၢ်စဲၣ် အဟ့ၣ်လီၤပှၤ တမ့ၢ်တၢ်တီတၢ်လိၤတၢ်သူၣ်ဘျၢသးဘျၢတၢ်ဟ့ၣ်လီၤပှၤဘၣ်. ဟ့ၣ်လီၤပှၤဝံၤဒီးအဝဲ လၢတချုးဟ့ၣ်လီၤပှၤတၢ်လဲၤဟဲဒုးပှၤ, ဒီးဟ့ၣ်လီၤပှၤဝံၤဒီးဒုးပှၤ, ဒီးအဝဲကစးထီၣ် ဒ်သိးဝဲအကမၤဖျါထီၣ်ဝဲဒၣ်အတၢ်ဟူးတၢ်ဂဲၤလၢဟီၣ်ခိၣ်ဒီဖျၢၣ်အမဲာ်ညါလၢကဟ့ၣ်လီၤ ကဒိးန့ၢ်ဘၣ်တၢ်တိစၢၤမၤစၢၤအဂီၢ်ဒီး အဃိန့ၣ် အဝဲအဲၣ်ဒိးပာ်ပၠးကဒီးဝဲလၢ federal က့ၢ်အဂီၢ်အဃိသတး ယဆိကမိၣ်လၢ federal နာ်က့တဟ့ၣ်လီၤပှၤဘၣ်. ယဆိကမိၣ်ကဲန့ၣ်မ့ၢ်နီၤ. အဃိန့ၣ် ပအဲၣ်ဒိး ပဲာ်ထံနီၤဖးဒီပုၢ်ဒီဝဲၢ်သ့ၣ်တဖၣ် ခဲယဟ့ၣ်ထီၣ်တၢ်ဆိကမိၣ်ဝဲန့ၣ်လီၤ. ဒီးသုဝဲစ့ၢ်ကီး ယနာ်လၢ သုကဆိကမိၣ်စၢ်ကွၢ်က့ၤနီၤ. အခီပညီန့ၣ် မ့ၢ်ဧါ ကဟ့ၣ်လီၤဝဲဧါ တဟ့ၣ်လီၤဝဲဧါ. မ့ၢ်ဟ့ၣ်လီၤဝဲဟီဒုဒီး ကဂ့ၤဝဲန့ၣ် ယဆိကမိၣ်လၢ ပယီၤဒုအထီဘိန့ၣ် တအဲၣ်ဒိးဟ့ၣ်လီၤ ပယီၤမ့ၢ်ဘၣ်မ့ၢ်နီၤ ကပကတဲကလုာ် မီၤစိရိၤ သနူလၢမီၤစိရိၤဖီၣ်ဃာ်ဝဲဒၣ်န့ၣ် လ့တက့ၤတအဲၣ်ဒိးဟ့ၣ်လီၤဝဲဒၣ် federal လၢထံဖိကီၢ်ဖိဘၣ်န့ၣ် ဘၣ်မနုၤအဃိလၢယအဲၣ်ဒိးတဲကဲန့ၣ် ဘူၣ်လဲၣ်န့ၣ် ယက့ၤထိၣ်သတြီၤက့ၤ ပက့ၤထိၣ်သတြီၤက့ၤဝဲဒၣ်န့ၣ် တၢန့ၣ် ပထံၣ်ဘၣ်က့ၤလၢတၢ်မနုၤဟဲမၤသးလဲၣ်န့ၣ် အဝဲ ဒုးအိၣ်ထီၣ်ဝဲ democracy အပၣ်တံၣ်လၢအကစၢ်ဒၣ်ဝဲ NLD အတၢ်ဒၣ်ဝဲ ဘၣ်ဆၣ်သနာ်က့ အကစၢ်က့ၤမၤဟးဂီၤဒၣ်ဝဲဒ်သိးကျိာ်လီၤ. မ့ၢ်ကလုာ်ဒူၣ်ဖိတလဲၤမၤဟးဂီၤတၢ်နီတဂၤ. အဃိန့ၣ် အဝဲ ခီပညီန့ၣ် အဝဲဖဲလဲၣ်သး ပမ့ၢ်က့ၤကွၢ်က့ၤ အကဖဲလဲၣ်သးအဃိသတးဒီး ဒီးအဝဲနုာ်လီၤဃာ်ဒီး criminal court အကိးညါပူၤလံ. နုာ်လီၤဃာ်လၢ criminal court အကိးညါပူၤအဃိသတးန့ၣ် အဝဲဖဲလဲၣ်ဝဲဒၣ်ဒ်သိးအသုတလီၤတဲာ်လၢလရာ်ပူၤတဂ့ၤလီၤ. မ့ၢ်တဲလၢတၢ်ကတိၤလၢလၢ ခီပညီ နမ့ၢ်ပျဲကသါဘၣ်ဖုးအီၤဒုဒီး အဝဲန့ၣ် တလီၤတဲာ်ဘၣ်ဘၣ်န့ၣ် ဘၣ်မတၤလဲၣ် မ့ၢ်က့ၤကွၢ်က့ၤ ဘၣ်တၢ်ပ့ၢ်ဆိၣ်ဝဲဒၣ်ကီၢ်ပယီၤအမုၢ်ကျိၤဝဲၤကွာ်အနံၣ်တဘျီ အတဘျုးလၢဘျီလံနီၤ ဘၣ်ဃးလၢ လၢညါကိၤနီၤ လၢညါကိၤလၢခ့ညိၣ်ကိၤမ့ၢ်ဂ့ၤ လီၤတကိၤတကိၤန့ၣ် ဘၣ်တၢ်ပ့ၢ်ဆိၣ်အီၤလၢ ဦးသိန်းစိန်ကိၤ ဒီးတုၤဒၣ်လဲာ်လၢ အခဲအံၤနီၤ တုၤလၢ အောင်ဆန်းစုကြည် အတၢ်ပၢတၢ်ဆှၢ NLD အတၢ်ဟူးတၢ်ဂဲၤ ဘၣ်တၢ်က့ၤပံာ်ခိၣ်ခံဂၤဒီးအသီတဘျီလံ. အခီပညီန့ၣ် ပ့ၢ်ပ့ၢ်အိးထီၣ် ပ့ၢ်ပ့ၢ်အိးထီၣ် အဝဲသ့ၣ်န့ၣ် play game ဒီး ထံဂုၤကီၢ်ဂၤ play game ဒီး အပှၤကမျၢၢ် အဝဲကတဲဒၣ် okay ကမၤ federal အဝဲလဲၤဒုးထီၣ်ဒုးဝဲ လၢန့ၣ် အဝဲ play game ဒီးထံဂုၤကီၢ်ဂၤန့ၣ် အဝဲဂဲၤလိာ်ဝဲဒၣ်လၢမုၢ်ကျိၤဝဲၤကွာ်တပၤဒီး အဝဲမၤဂၤဒီးဝဲဒ်အဃိန့ၣ် ယဆိကမိၣ်လၢ ဒီပုၢ်ဒီဝဲၢ်ကိးဂၤဒဲး ယဆိကမိၣ်လၢသု ပတဘၣ် လၢယၤတဂၤတၢ်ထံၣ်မး federal ဒ်တလိၣ်ဆိကမိၣ်အဂ့ၢ်ဘၣ်မးနီၤ လၢယၤတဂၤတၢ်ထံၣ်န့ၣ် အိၣ်လီၤပကဘၣ်စိၢ်လီၤခိၣ်ဒီး မ့ၢ်တဲလၢပှၤသးပှၢ်တၢ်ကတိၤအီၤဒီး စိၢ်လီၤခိၣ် မၤဝဲအီၣ်မ့ၤဒ်အဃိဒီးတၢ်ဒုးလၢ ကၢ်သိးဖုဘီတဲဝဲအသိးန့ၣ် ယအိၣ်ဖျဲၣ်ထီၣ်ကဖဲအံၤ ယကသံဖဲအံၤ တၢ်ဒုးလၢအဒုးန့ၣ်ကဘၣ်ဒုးလီၤ. အဝဲန့ၣ်လၢယၤတဂၤ ယတၢ်ထံၣ်ဒ်န့ၣ် အခီပညီသုဝဲသုပဲာ်ထံနီၤဖးစ့ၢ်ကီး ဒီးသုဟ့ၣ်ထီၣ်စ့ၢ်ကီး တၢ်ဆိကမိၣ်ဒီးသုတဲဘၣ်စ့ၢ်ကီးယၤမးနီၤ ယဆၢမုၢ်လၢ်လၢသု comment လၢတၢ်ဖီလာ် ကြၢးဝဲဘၣ်ဝဲဧါ တကြၢးဝဲဘၣ်ဝဲဧါနီၤ အဝဲန့ၣ်လၢယၤယတၢ်ထံၣ်လီၤနီၤ တမ့ၢ်လၢယတဲဆါခိၣ်နၢ်နီတဂၤဘၣ် ဒီးယတမ့ၢ်တဲဆါပှၤနီတဂၤဘၣ် လၢယၤတဂၤယတၢ်ပာ်သူၣ်ပာ်သး ယတဲဖျါထီၣ်အဝဲဒုးအိၣ်ထီၣ်စ့ၢ်ကီးတၢ်ဆိကမိၣ်ယဲလီၤနီၤ တၢ်ဘျုးတၢ်ဖှိၣ်ကိးဂၤဒဲး ဒီပုၢ်ဒီဝဲၢ်သ့ၣ်နီၤ.